I'm always thankful for the opportunity to worship with you all and to speak God's words to you all. ထီဘိန့ၣ် ယသးဝဲဒီးတၢ်စံးဘျုးစံးဖှိၣ်လီၤမ့ၢ်နီၤ လၢယမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ယကတဲဘၣ်ကစၢ်ယွၤကလုၢ်ကထါမ့ၢ်ဂ့ၤ ဒီးဟဲဘူၣ်သကိးဘါသကိးယွၤတဖၣ်မ့ၢ်ဂ့ၤ. That Christmas carol we just sang, Joy to the World, ခရံာ်ဖိတၢ်သးဝံၣ်လၢ ပသးဝံၣ်ဝဲဒၣ်အီၤ လၢမ့ၢ်ဝဲဒၣ်သးခုသကိးယ့ၣ်ၡူးဟဲဝဲန့ၣ် is a song about Jesus coming to earth. မ့ၢ်ဝဲဒၣ်တၢ်သးဝံၣ်တယုၢ်လၢအဘၣ်ဃးဝဲဒၣ်ဒီးကစၢ်ခရံာ်အဝဲဒၣ်တၢ်ဟဲဆူဟီၣ်ခိၣ်န့ၣ်လီၤ. Oftentimes around Christmas, we focus on Jesus coming to earth the first time. ဒီးညီနုၢ်အါတက့ၢ်န့ၣ် ဖဲလၢ ခရံာ်အိၣ်ဖျဲၣ်အလါန့ၣ်န့ၣ် ပအါတက့ၢ်ပတဲသကိး ဆိကမိၣ်သကိးဘၣ်ဃးဝဲဒၣ်ဒီးလၢကစၢ်ခရံာ်အတၢ်ဟဲလၢဟီၣ်ခိၣ်တၢတဘျီန့ၣ်လီၤ. But that Christmas carol also talks about the time when Jesus will come back to earth a second time. ဘၣ်ဆၣ်တၢ်သးဝံၣ်တယုၢ်န့ၣ်န့ၣ် လၢပသးဝံၣ်အီၤန့ၣ်န့ၣ် အဝဲဒၣ်တဲဘၣ်ဃးဃုာ်စ့ၢ်ကီးဝဲဒၣ်ဒီးကစၢ်ခရံာ်လၢအတၢ်ဟဲက့ၤဝဲဒၣ်ခံဘျီတဘျီစ့ၢ်ကီးလီၤ. The passage that we will focus on deals with both of those comings of Jesus Christ to earth. ဒီးလံာ်စီဆှံလၢပကကနၣ်မုၢ်လိာ်ပသးလၢတနံၤညါအံၤန့ၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်လၢကစၢ်ခရံာ်အတၢ်ဟဲက့ၤတဘျီဒီးခံဘျီတဘျီခံခါလီၤ. In Isaiah chapter 9, we have a description of the coming king. လၢဝံယၡါယၤအဆၢဒိၣ် 9 န့ၣ်န့ၣ် ပလံာ်စီဆှံတဆၢအံၤတဲပၠးပှၤရှဲပၠးပှၤဘၣ်ဃးဝဲဒၣ်လၢ စီၤပၤန့ၣ်ကဟဲဝဲဒၣ်တဂၤ And our King, Jesus Christ, is coming to rescue us from many things. ဒီးပစီၤပၤလၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တဂၤအံၤန့ၣ် အဝဲဒၣ်ကဟဲဒီးကအုၣ်က့ၤခီၣ်က့ၤဝဲဒၣ်ပှၤလၢတၢ်အါမံၤသ့ၣ်တဖၣ်န့ၣ်လီၤ. In Old Testament times, the people of Israel understood this as well. ဒီးလၢလံာ်စီဆှံအလီၢ်လံၤတကလုာ်လၢ စိၤဆၢကတီၢ်ဖဲဝံယၡါယၤကွဲးလံာ်အဆၢကတီၢ်န့ၣ်န့ၣ် ပှၤသ့ၣ်တဖၣ်အံၤစ့ၢ်ကီး နၢ်ပၢၢ်ဝဲဒၣ်စ့ၢ်ကီးလီၤ ဘၣ်ဃးတၢ်ဂ့ၢ်ဝဲန့ၣ်. The condition of all of mankind without Jesus' help is very, very bad. ဒီးတၢ်အိၣ်သးလၢပှၤကိးဂၤဒဲးတၢ်အိၣ်မူအပူၤ လၢမ့ၢ်တပာ်ပူၤဝဲဒၣ်ဒီးကစၢ်ခရံာ်အတၢ်မၤစၢၤဘၣ်န့ၣ်န့ၣ် မ့ၢ်ဝဲဒၣ်တၢ်တခါလၢအနးဒိၣ်မးလီၤ. Isaiah actually describes this horrible condition at the end of chapter 8. ဝံယၡါယၤအဝဲဒၣ် ရှဲပၠးဝဲဒၣ်ပှၤဘၣ်ဃးဒီးတၢ်အိၣ်သးတၢ်ဂ့ၢ်ကီတၢ်ကီတၢ်ခဲတခါအံၤန့ၣ် စးထီၣ်ဝဲဒၣ်လၢအဆၢဖိ 8, အဆၢဒိၣ် 8 အကတၢၢ်န့ၣ်န့ၣ်. I'd like to look at chapter 8, verses 21 and 22, just real quickly so we can understand the need of someone to come rescue us. အဃိသတးန့ၣ် ယအဲၣ်ဒိးကွၢ်ဝဲဒၣ်ချ့တဒံးလၢဘၣ်ဃးဝဲဒၣ်ဒီး ဖဲဝံယၡါယၤအဆၢဒိၣ် 8 အဆၢဖိ 23 ဒီး 22 ဖဲန့ၣ်. ဖဲဝံယၡါယၤအဆၢဒိၣ် 8 အဆၢဖိ 23 ဒီး 22 န့ၣ်လီၤ. ဒီးကထီဂာ်ဝဲဘၣ်တၢ်ကီတၢ်ခဲလၢတၢ်သၣ်ဝံၤလီၤအသိး, ဒီးတၢ်ကမၤအသးလၢတုၤတၢ်သၣ်ဝံၤအသးဒီး, ကမၤကိၢ်ထီၣ်အသး, ကဆိၣ်အၢအစီၤပၤဒီးအကစၢ်, ဒီးကကွၢ်တၢ်ဆူတၢ်ထီၣ်ထီ, ဒီးဆူဟီၣ်ခိၣ်န့ၣ် ကကွၢ်တၢ်ဒီးကွၢ်ကွၢ်, တၢ်ကိၢ်တၢ်ဂီၤဒီးတၢ်ခံးတၢ်နၤ, တၢ်သူၣ်ကိၢ်သးဂီၤအတၢ်ခံး, ဒီးကဘၣ်တၢ်ဟီထီၣ်ကွံာ်အီၤဆူတၢ်ခံးအပူၤလီၤ. So the picture there is a very, very bad picture. ဖဲဖဲအံၤမ့ၢ်ဒီး ပမ့ၢ်ထံၣ်ဝဲဒၣ်ဘၣ်ဃးတၢ်အဒိဖဲအံၤန့ၣ် ပကထံၣ်ဝဲဒၣ်လၢတမ့ၢ်ဒၣ်လၢအမုာ်တခါဘၣ်. In Isaiah chapter 8, Isaiah has been saying one specific thing. လၢလံာ်ယၡါယၤအဆၢဒိၣ် 8 ဖဲဖဲအံၤန့ၣ် ဝံယၡါယၤဝဲဒၣ်တဲဘၣ်ဃးဝဲဒၣ်တၢ်ဂ့ၢ်လီၤလီၤဆီဆီတခါ. He's saying people who will not listen to God's words အဝဲဒၣ်တဲဝဲဒၣ်လၢ ပှၤဟီၣ်ခိၣ်ဖိတဂၤဂၤလၢအမ့ၢ်တဒိကနၣ်ဝဲဒၣ်ကစၢ်ယွၤအကလုၢ်ကထါဘၣ်န့ၣ် will have no hope in this life or in the next. အဝဲသ့ၣ်န့ၣ် အတၢ်မုၢ်လၢ်တအိၣ်ဘၣ် လၢတၢ်အိၣ်မူလၢအဆၢကတီၢ်ခဲအံၤမ့ၢ်ဂ့ၤ, ဒီးလၢတၢ်အိၣ်မူလၢဆူမဲာ်ညါတဃၣ်မ့ၢ်ဂ့ၤ. And then in verse 21 and 22, he describes what that looks like with a very dark picture. ဒီးဖဲလၢအဆၢဖိ 23 ဒီး 22 န့ၣ်န့ၣ် အဝဲဒၣ်ရှဲပၠးဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ လၢပထံၣ်ဝဲဒၣ်အီၤန့ၣ်ဒီး ဖျါဝဲဒၣ်ခံးသိဒိၣ်မး. He says people who know about God but refuse to listen to him အဝဲဒၣ်တဲဝဲဒၣ်လၢပှၤတဂၤလၢ်လၢအသ့ၣ်ညါဝဲဒၣ်ကစၢ်ယွၤ, ဘၣ်ဆၣ်သနာ်က့န့ၣ် တဒ်သိးစူးကွံာ်ညိကွံာ်ဝဲဒၣ်ကစၢ်ယွၤန့ၣ် They bring themselves confusion and pain and hunger and thirst. ဒီးလၢအဝဲသ့ၣ်န့ၣ် ဟဲစိာ်က့ၤဝဲဒၣ်တၢ်လၢအဝဲသ့ၣ်အဂီၢ်န့ၣ် မ့ၢ်ဝဲဒၣ်တၢ်သူၣ်ကိၢ်သးဂီၤ တၢ်ဆူးတၢ်ဆါ တၢ်လၢအမၤဆါဝဲဒၣ်သ့ၣ်တဖၣ်န့ၣ်လီၤ. But when those come to them, they won't repent. Instead, they shake their fist in the face of God. ဒီးဖဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ် လၢအလီၢ်လၢကပီၢ်ယၢ်လီၤက့ၤအသးန့ၣ် အဝဲသ့ၣ်န့ၣ်ဒ်သိးတၢ်လဲၣ်, အ့မံဒၣ်လၢကစၢ်ယွၤန့ၣ်လီၤ. Instead, they are like a person who is out on the sea. အလီၤဂာ်ဝဲဒၣ်လၢအလီၢ်န့ၣ် အလီၤဂာ်ဝဲဒၣ်ဒ်သိးဒီးပှၤတဂၤ လၢအအိၣ်ဝဲဒၣ်လၢပီၣ်လဲၣ်ပူၤန့ၣ် Their ship has been destroyed and it has sunk. အဝဲသ့ၣ်အကဘီန့ၣ်န့ၣ် ဒ်သိးဘၣ်ဒိလံ လီၤပှီၤလံဒီး လီၤဒးလံမး လီၤဘျၢလံကဘီန့ၣ် And they are there in the cold waves with no hope of rescue around them. ဒီးလၢအဝဲသ့ၣ်တၢ်လီၢ်တကဝီၤန့ၣ် လၢပီၣ်လဲၣ်ပူၤဖဲန့ၣ် မ့ၢ်ဝဲဒၣ်တၢ်ကိၢ်တၢ်ဆံးဒိၣ်မးလၢထံကျါန့ၣ် ဒီးတၢ်မၤစၢၤလၢအဝဲသ့ၣ်အဂီၢ်န့ၣ်အိၣ်နီတမံၤ. And the sun is setting and the sky is fading into darkness. ဒီးမုၢ်န့ၣ်စးထီၣ်လီၤနုာ်ဝဲဒၣ်လံ, ဒီးမူခိၣ်န့ၣ်စးထီၣ်ခံးလီၤဝဲဒၣ်လံ. And as they go up and down with the waves, ဒီးဒ်အဝဲသ့ၣ်ထီၣ်ဖီဝဲဒၣ်လၢထံဖံးခိၣ် ထံပိာ်မုၣ်ခိၣ် ထီၣ်ဖီထီၣ်ဖီဖဲဒၣ်န့ၣ်န့ၣ် they can just barely see land in the distance. ဒီးအဝဲသ့ၣ်န့ၣ် ကွၢ်ကၠိဝဲဒၣ်ဆူအယံၤဖျါဝဲဒၣ်ဒ်သိး ကီၢ်မ့ၢ်အဟီၣ်ခိၣ်န့ၣ်လီၤ ဆံးဆံးဖိတခါ. But they reject that land. ဘၣ်ဆၣ်သနာ်က့န့ၣ် အဝဲဒၣ်တၢ်လဲၣ် တကနၣ်က့ၤဝဲဒၣ်ကီၢ်တခါန့ၣ် ဟီၣ်ခိၣ်တခါန့ၣ်. They will not go to it because they are against God. အဝဲဒၣ်တလဲၤပီၢ်ဃီၤဝဲဒၣ်ဆူဟီၣ်ခိၣ်တခါန့ၣ် အအိၣ်လၢကီၢ်တခါန့ၣ်အအိၣ်ဘၣ် ခီဖျိလၢအဝဲသ့ၣ်န့ၣ် စူးကွံာ်ညိကွံာ်ဝဲဒၣ်ကစၢ်ယွၤ. And so the darkness falls, and there is no hope for light for them now or in the next. ဒီးတၢ်ခံးန့ၣ် လီၤဝဲဒၣ်လၢအဝဲသ့ၣ်အလိၤ, ဒီးတၢ်မုၢ်လၢ်လၢအအိၣ်လၢအဝဲသ့ၣ်အဂီၢ် လၢအဆၢကတီၢ်ဖဲန့ၣ်မ့ၢ်ဂ့ၤ, ဒီးတၢ်အိၣ်မူလၢဆူမဲာ်ညါကတဃၣ်အဂီၢ်မ့ၢ်ဂ့ၤလီၤ. But God does not wish that for anyone. ဘၣ်ဆၣ်ကစၢ်ယွၤန့ၣ် တအဲၣ်ဒိးတဆၢမုၢ်လၢ်ဝဲဒၣ်လၢတၢ်တခါအံၤကမၤသးဒီးပှၤနီတဂၤဘၣ်. That's why immediately in the first verse of chapter 9, လၢတၢ်ဂ့ၢ်ဝီအံၤအဃိသတးန့ၣ် အဆိကတၢၢ်န့ၣ် နကမ့ၢ်ဖးဝဲဒၣ်ဖဲအဆၢဖိ 9 န့ၣ် it says God does not want them to have this gloom, this darkness. တဲဒၣ်ဝဲဒၣ်ပှၤဘၣ်ဃးဝဲဒၣ်လၢ ကစၢ်ယွၤန့ၣ် တအဲၣ်ဒိးလၢအဝဲသ့ၣ်န့ၣ် ကဘၣ်အိၣ်ဝဲဒၣ်လၢတၢ်ခံးတၢ်နၤအကျါတခါအံၤ. God does not want people to have confusion and pain. ကစၢ်ယွၤတလီၤကီဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ် ကဘၣ်အိၣ်ဝဲဒၣ်လၢတၢ်နၢ်တပၢၢ်တၢ်ဘၣ်အပူၤဒီး တၢ်ဘၣ်ဒိဘၣ်ထံးတၢ်ဆူးတၢ်ဆါအပူၤ. So instead, God sends them a dawn, a rising of the sun. ဒီးလၢအလီၢ်န့ၣ်န့ၣ် ကစၢ်ယွၤန့ၣ် ဆှၢန့ၢ်အဝဲသ့ၣ်ဒ်သိးလၢ မုၢ်ဟဲထီၣ်လၢဂီၤဂီၤသီသီအဆၢကတီၢ်န့ၣ်လီၤ. He gives people a beautiful and glorious light. အဝဲဒၣ်ကစၢ်ယွၤန့ၣ် ဟ့ၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လၢ တၢ်ကပီၤလၢအဖျါဃံလၤဂ့ၤဒိၣ်မး. And so we have it there in chapter 9, verse 2. ဒီးဖျါဝဲဒၣ်ဖဲန့ၣ်လီၤ ဖဲအဆၢဒိၣ် 9 အဆၢဖိ 2 န့ၣ် The people who walked in darkness were given a great light. ပှၤဟီၣ်ခိၣ်ဖိသ့ၣ်တဖၣ်လၢအဟးဝဲဒၣ်လၢတၢ်ခံးတၢ်နၤအကျါသ့ၣ်တဖၣ်န့ၣ်န့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်ကပီၤ. And those who were in the depths of darkness, drowning in darkness, ဒီးပှၤလၢအအိၣ်ဝဲဒၣ်လၢတၢ်ခံးတၢ်နၤသ့ၣ်တဖၣ် လၢအလီၤအုးဝဲဒၣ်လၢတၢ်ခံးကျါသ့ၣ်တဖၣ်န့ၣ် He rescues them by shining a light on them. အဝဲဒၣ် ကစၢ်ယွၤန့ၣ် မၤပူၤဖျဲးအဝဲသ့ၣ်လၢ ဒုးကပီၤဝဲဒၣ်တၢ်ကပီၤဆူအဝဲသ့ၣ်အအိၣ်န့ၣ်. God's desire for his people in all times and in all places ကစၢ်ယွၤန့ၣ် ဒိးပာ်ရဲၣ်ကျဲၤဒီးအဲၣ်ဒိးဝဲဒၣ်လၢ တၢ်ဆၢကတီၢ်ကိးကတီၢ်ဒဲးလၢတၢ်လီၢ်ကိးတီၤဒဲးလၢဟီၣ်ခိၣ်ချၢန့ၣ် is that they walk out of darkness into his light. လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဟးထီၣ်ကွံာ်ဝဲဒၣ်လၢတၢ်ခံးကျါတခါန့ၣ် ဒီးကလဲၤဝဲဒၣ်ဆူကစၢ်ယွၤအတၢ်ကပီၤတခါန့ၣ်အပူၤ. And the Bible is the words that he uses to teach us how to do that. ဒီးလံာ်စီဆှံလၢမ့ၢ်ဝဲဒၣ်ကစၢ်ယွၤကလုၢ်ကထါန့ၣ် ကစၢ်ယွၤသူဝဲဒၣ်လၢကျဲတဘိဒ်သိးလၢ ပကမၤလိဒီးသ့ၣ်ညါလၢပကဘၣ်ဟးထီၣ်လၢတၢ်ခံးကျါန့ၣ်ဒ်လဲၣ်. For the people of Isaiah's time, their light was the law of Moses. ဒီးမ့မ့ၢ်လၢ ပှၤဟီၣ်ခိၣ်ဖိဖဲဝံယၡါယၤကွဲးလံာ်သ့ၣ်အဆၢကတီၢ်န့ၣ် အဝဲသ့ၣ်အတၢ်ပူၤဖျဲးအလီၢ်န့ၣ် မ့ၢ်ဝဲဒၣ်စီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်န့ၣ်. In that law, they were commanded to be faithful to God and not worship idols. ဒီးလၢတၢ်သိၣ်တၢ်သီတခါန့ၣ်အပူၤန့ၣ် ဘၣ်တၢ်မၤလိာ်ဝဲသ့ၣ်လၢအဝဲသ့ၣ်န့ၣ် ကဘၣ်တီဝဲဒၣ်ဒီးကစၢ်ယွၤ ဒီးကဘၣ်ဘူၣ်ထီၣ်ဘါထီၣ်တၢ်ဘူၣ်တၢ်ဘါလၢအဂီၢ်သ့ၣ်တဖၣ်ဘၣ်. They were given a system of sacrifice that would lead them to being right with God after they had sinned. ဒီးအဝဲသ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤစ့ၢ်ကီးအဝဲသ့ၣ်လၢတၢ်လုၢ်တၢ်ပာ် ဒ်သိးလၢ အဝဲသ့ၣ်မ့ၢ်မၤကမၣ်ဝဲဒၣ်ကစၢ်ယွၤန့ၣ်ဒီး တဘၣ်မၤလိာ်မၤဘျၢက့ၤသးဒီးကစၢ်ယွၤအကျဲတဘိစ့ၢ်ကီးန့ၣ် When they as a nation followed the law of Moses, ဒီးဆၢကတီၢ်ဖဲလၢပှၤတဖုအံၤ, ပှၤတကလုာ်အံၤ, အိၣ်ထွဲဝဲဒၣ်ကစၢ်ယွၤတၢ်သိၣ်တၢ်သီ လၢအပှၤကလုာ်ဒီတကလုာ်ညါန့ၣ် When they walked in God's light, ဒီးဖဲလၢအဝဲသ့ၣ်ဟးဝဲဒၣ်လၢ ကစၢ်ယွၤတၢ်ကပီၤအပူၤန့ၣ် then the promises that God gave to them would come to pass. ဒီးတၢ်အၢၣ်လီၤလၢကစၢ်ယွၤအၢၣ်လီၤတ့ၢ်အဝဲသ့ၣ်သ့ၣ်တဖၣ်န့ၣ်န့ၣ် လၢထီၣ်ပှဲၤထီၣ်ဝဲဒၣ်. Those promises are summarized in verse 3. ဒီးတၢ်အၢၣ်လီၤသ့ၣ်တဖၣ်န့ၣ် ဘၣ်တၢ်ပာ်ဖျါဝဲဒၣ်အီၤဖဲအဆၢဖိ 3 န့ၣ်. The first one says, You have multiplied the nation. တၢတခါန့ၣ် တဲဝဲဒၣ်လၢနမၤအါထီၣ်ပှၤတကလုာ်လံ. And God had always promised them that they would have peace and that they would have many, many children in prosperity. ဒီးကစၢ်ယွၤန့ၣ် ထီဘိန့ၣ် အၢၣ်လီၤအဝဲသ့ၣ်လၢအဝဲသ့ၣ်ကအိၣ်ဝဲဒၣ်ဒီးတၢ်မုာ်တၢ်ခုၣ်ဒီး အဖိလံၤသ့ၣ်တဖၣ်န့ၣ် အါထီၣ်ထီထီၣ်ဒီး ကအိၣ်ဝဲဒၣ်ဒီး တၢ်အိၣ်တၢ်ယၢၤသ့ၣ်တဖၣ်အါအါကလဲာ်လီၤ. He also promised them great joy as a nation. ဒီးကစၢ်ယွၤန့ၣ် အၢၣ်လီၤစ့ၢ်ကီးအဝဲသ့ၣ်လၢ အဝဲသ့ၣ်ကအိၣ်ဒီးတၢ်သးခုလၢဒီတကလုာ်ညါန့ၣ်. And he gives two examples of what that joy might look like. ဒီးအဝဲဒၣ်န့ၣ်ဟ့ၣ်ဝဲဒၣ်တၢ်အဒိခံခါလၢတၢ်သးခုတခါအံၤန့ၣ် ကလီၤဂာ်ဝဲဒၣ်ဒ်လဲၣ်. The first one is the joy of a farmer when he gets to harvest and the crop is good. ဒီးတၢ်တၢတခါန့ၣ် လၢမ့ၢ်ဝဲဒၣ် ပှၤသူၣ်ဘုတဂၤ အဝဲဒၣ်ကူးက့ၤဝဲဒၣ်အဘုလီၤ. အတၢ်သူၣ်ခုသးခုန့ၣ် ဖဲလၢအသူၣ်ဘုသ့ၣ်တဖၣ်န့ၣ် ဂ့ၤဒိၣ်မးလီၤ. And in the times of Israel, they would live from season to season, from harvest to harvest. ဖဲပှၤအံၣ်စရ့လးဖိသ့ၣ်တဖၣ်အစိၤဆၢကတီၢ်ဖဲအံၤန့ၣ် အဝဲသ့ၣ်အိၣ်မူအတၢ်အိၣ်မူန့ၣ်လၢ တၢ်ဆၢကတီၢ်တကတီၢ်ဒီးတကတီၢ်, တလါဒီးတလါ, လၢတၢ်ကူးဘုတကူးဘုဒီးတကူးဘုန့ၣ်လီၤ. And if one of their harvests failed, they would go hungry for a long time. ဒီးအဒိ အတၢ်သူၣ်ဘုသူၣ်ဘုမ့ၢ်တဂ့ၤဘၣ်ဖုးတဘျီဘျီန့ၣ်န့ၣ် အဝဲသ့ၣ်န့ၣ်ကအိၣ်ဝဲဒၣ်လၢတၢ်သူၣ်ဝံၤသးဝံၤသးစ့ၤအပူၤလၢ တၢ်ဆၢကတီၢ်ဖးယံာ်တီၢ်ပူၤန့ၣ်. But when the harvest was good, they had great joy. ဒီးဖဲလၢအဝဲသ့ၣ်မ့ၢ်ဒိးန့ၢ်ဘၣ်ဝဲဒၣ် အတၢ်သူၣ်ဘုသ့ၣ်တဖၣ်လၢအဂ့ၤန့ၣ် အဝဲသ့ၣ်န့ၣ်သူၣ်ခုသးခုဝဲဒၣ်ဒိၣ်မး. Because they knew that their lives would be safe and good for the next months and year. ခီဖျိလၢအဝဲသ့ၣ်န့ၣ်သ့ၣ်ညါ အတၢ်အိၣ်မူသ့ၣ်ဆူမဲာ်ညါကလၢအလါအနံၣ်န့ၣ် ကလၢပှဲၤဝဲဒၣ်တၢ်အီၣ်တၢ်အီလၢအဝဲသ့ၣ်အဂီၢ်လီၤ. So the joy of people who walk in the light of God's word အဃိသတးန့ၣ် တၢ်သူၣ်ခုသးခုလၢပှၤဟီၣ်ခိၣ်ဖိ လၢအမ့ၢ်ဟးဝဲဒၣ်လၢကစၢ်ယွၤတၢ်ကပီၤအပူၤသ့ၣ်တဖၣ်န့ၣ် is the joy of people who know that God has provided for them and that they are safe in His care. မ့ၢ်ဝဲဒၣ်တၢ်သးခုတခါလၢ ပှၤဟီၣ်ခိၣ်ဖိသ့ၣ်တဖၣ်သးခုဒီးသ့ၣ်ညါဝဲဒၣ်လၢကစၢ်ယွၤန့ၣ် ကတဲာ်ကတီၤဝဲဒၣ်တၢ်အီၣ်လုၢ်အီၣ်လုၢ်အီအဝဲသ့ၣ်ဒီး ကဟုကယာ်ဝဲဒၣ်အဝဲသ့ၣ်န့ၣ်. That's the first example of joy. အဝဲန့ၣ်မ့ၢ်ဝဲဒၣ်တၢ်အဒိတၢတခါ လၢမ့ၢ်ဝဲဒၣ်တၢ်သူၣ်ခုသးခုဖဲအံၤန့ၣ်. And I think that one makes sense to us because we all have had gardens and things like that, and we understand a harvest and the joy in it. ဒီးယနၢ်ပၢၢ်လၢပဝဲဒၣ်သ့ၣ်တဖၣ် ပကနၢ်ပၢၢ်လီၤမး ဘၣ်ဃးလၢတၢ်သးခုအဒိတၢတခါအံၤန့ၣ် ပဝဲဒၣ်အိၣ်ဒီး ပကရၢသ့ၣ်တဖၣ်လၢပသူၣ်အီၣ်ဖျးအီၣ်တၢ်သ့ၣ်တဖၣ်အဃိသတးန့ၣ်လီၤ. The second example he gives is a little more difficult, I think, for us to understand. ဒီးတၢ်အဒိခံခါတခါလၢအဟ့ၣ်ဝဲဒၣ်ဘၣ်ဃးဒီးတၢ်သူၣ်ခုသးခုန့ၣ်န့ၣ် ယဆိကမိၣ်န့ၣ် ကကီဝဲဒၣ်လၢပကနၢ်ပၢၢ်အဂီၢ်တစဲး. He says, It's like the joy of those who are glad when they divide the spoil. အဝဲဒၣ်တဲဝဲဒၣ်လၢန့ၣ်မး အလီၤဂာ်ဝဲဒၣ်ဒ်သိးဒီးပှၤတဖုလၢအသူၣ်ခုသးခု ဖဲလၢအဝဲသ့ၣ်နီၤလီၤဝဲဒၣ်တၢ်လၢ အန့ၢ်ဘၣ်ဝဲဒၣ် အအါအါဂီၢ်ဂီၢ်သ့ၣ်တဖၣ်န့ၣ်လီၤ. And he's talking about the military victories that God gave Israel many times in their history. ဒီးအဖဲဖဲအံၤန့ၣ် အဝဲဒၣ်အတဲဝဲဒၣ်ဘၣ်ဃးဝဲဒၣ်ဒီးလၢကစၢ်ယွၤအဝဲဒၣ်ဟ့ၣ်ဝဲဒၣ် ပှၤအံၣ်စရ့လးဖိလၢတၢ်ဒုးတၢ်အပူၤ လၢတၢ်ဒုးတၢ်မၤနၢၤလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ်. Many times in Israel's history, an army would come attack them. အါစုအါဘျီလၢပှၤအံၣ်စရ့လးဖိတၢ်စံၣ်စိၤတဲစိၤအပူၤန့ၣ် ဒုၣ်ဒါသ့ၣ်တဖၣ်န့ၣ် ကဟဲဒီးဒုးဝဲဒၣ်ပှၤအံၣ်စရ့လးဖိလီၤ. And God would give Israel the victory over that army. ဒီးကစၢ်ယွၤန့ၣ် ကဟ့ၣ်ဝဲဒၣ်တၢ်မၤနၢၤလၢပှၤအံၣ်စရ့လးဖိန့ၣ် ဆူဒုၣ်ဒါသ့ၣ်တဖၣ်န့ၣ်အစုပူၤလီၤ. Because of that, Israel's warriors would go into that army's camp. ဒီးတုၤမ့ၢ်လၢပှၤအံၣ်စရ့လးဖိဒုးနၢၤဝဲဒၣ်ဒုၣ်ဒါသ့ၣ်တဖၣ်အံၤဝံၤအလီၢ်ခံန့ၣ်န့ၣ် ခီဖျိလၢတၢ်ဝဲအဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကလဲၤလီၤဝဲဒၣ်ဆူဒုၣ်ဒါသ့ၣ်တဖၣ်အံၤ အသုးမုၢ်ဂီၢ်မုၢ်အိၣ်တၢ်အလီၢ် And even into that army's territory. ဒီးလၢသုးတဖုန့ၣ်အလီၢ်အကျဲန့ၣ်လီၤ. And they would be able to take the things of the people that they had defeated in battle. ဒီးအဝဲသ့ၣ်န့ၣ် ဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢကဟံးန့ၢ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်လၢ အအိၣ်ဖဲန့ၣ်သ့ၣ်တဖၣ်လီၤ, လၢအလုၢ်အသးအိၣ်လၢအကဒုးဝဲဒၣ်ခရံာ်အအိၣ်န့ၣ်. Many times when they went to war like this, they didn't actually fight. God fought for them. ဒီးအါဘျီဖဲလၢအဝဲသ့ၣ်လဲၤဒုးဝဲဒၣ်တၢ် လၢပှၤအံၣ်စရ့လးဖိတၢ်ဒုးသ့ၣ်တဖၣ်အံၤန့ၣ်လီၤ, အါဘျီန့ၣ် အဝဲသ့ၣ်တဘၣ်ဒုးဘၣ်တၢ်ဒၣ်လဲာ်လီၤ, ကစၢ်ယွၤဒုးတၢ်လၢအဝဲသ့ၣ်အဂီၢ်လီၤ. So men, imagine your joy under this circumstance. ဒီးဖဲဖဲအံၤမ့ၢ်နီၤ ဆိကမိၣ်သကိးမ့ၢ်နီၤ သုတၢ်သးခုလၢသုသးပူၤတခါအံၤ လီၤဂာ်ဝဲဒၣ်ဒီးတၢ်အသိးလၢလၢတခါအံၤမ့ၢ်နီၤ. Imagine you've strapped on your armor, picked up your spear and your sword and your bow. ဆိကမိၣ်သကိးမ့ၢ်နီၤ ဖဲဖဲအံၤန့ၣ် ပဟံးထီၣ်ဝဲဒၣ်ပကတီၢ် ဘျီန့ၣ် ပဘီ ပနး ပဒီသ့ၣ်တဖၣ်လၢပကလဲၤဒုးတၢ်အဂီၢ်န့ၣ်. Imagine standing among other men like you, ready to go to war with those who wish to kill you. ဒီးပကဆၢထၢၣ်သကိးဝဲဒၣ်လၢပှၤလၢပပၢၤသ့ၣ်တဖၣ်, ဒီးလၢကတဲာ်ကတီၤစ့ၢ်ကီးအသး လၢကဒုးတၢ်စ့ၢ်ကီးဒီး ဒီဒူၣ်န့ၣ်လီၤ. Imagine knowing that you could die today and never see your loved ones again. ဒီးဆိကမိၣ်သကိးမ့ၢ်နီၤ လၢ ဖဲလၢဖဲဖဲန့ၣ်အဆၢကတီၢ်န့ၣ်န့ၣ် ပသ့ၣ်ညါစ့ၢ်ကီးလၢ ပတနံၤတနံၤန့ၣ်န့ၣ် ပသံဝဲဒၣ်သ့စ့ၢ်ကီးလီၤ ဖဲန့ၣ်အဃိသတးန့ၣ်. But you are there to protect your homeland, to protect your family. ဘၣ်ဆၣ် နဟံးထီၣ်ဖီၣ်ထီၣ်ဝဲဒၣ်နမူနဒါတခါအံၤ ပတီၢ်တခါအံၤ ခီဖျိလၢ နအဲၣ်ဒိးဒီသဒၢဝဲဒၣ်နဟံၣ်ဃီအလီၢ်. You are ready to die for these things. ဒီးန ready လၢနကသံဝဲဒၣ်လၢတၢ်ဝဲအဂီၢ်လီၤ. You go to war and you don't even have to fight. ဒီးနစးထီၣ်လဲၤဒုးတၢ်လီၤ. ဘၣ်ဆၣ်န့ၣ် နတဘၣ်ဒုးတၢ်နီတမံၤလီၤ. Instead, God sent an angel and he killed the entire army that was coming to kill you. ဒီးလၢအလီၢ်န့ၣ်လီၤ ကစၢ်ယွၤန့ၣ်ဆှၢလီၤဝဲဒၣ်အကလူးတဂၤ, ဒီးအကလူးတဂၤန့ၣ် မၤသံဝဲဒၣ်ဒုၣ်ဒါလၢအသုးမုၢ်တဖုန့ၣ်ခဲလၢာ်ခဲဆ့. Instead of using your sword and your spear that day, ဒီးလၢအလီၢ်လၢနကသူဘၣ်ဝဲဒၣ်နဒီနနးလၢတၢ်တနံၤညါအတီၢ်ပူၤန့ၣ်န့ၣ်, you put those things down. နပာ်က့ၤဝဲဒၣ်လၢတၢ်ကပၤ. You go into the enemy's camp. ဒီးနလဲၤလီၤဝဲဒၣ်ဆူနဒုၣ်နဒါသ့ၣ်တဖၣ်န့ၣ် အိၣ်ဝဲဒၣ်လီၢ်ကျဲန့ၣ်. You find the nicest looking tent that you can find. ဒီးနထံၣ်န့ၢ်ဝဲဒၣ်ဒဲလၢအဂ့ၤကတၢၢ်တဖျၢၣ်လၢနဃုဝဲဒၣ်ဘၣ်ဖဲန့ၣ်လီၤ. You go into that tent and you take all the nice things that are in that tent and you take them back home and give them to your family. ဘျီန့ၣ် နလဲၤဝၢ်လီၤဝဲဒၣ်လၢဒဲတဖျၢၣ်န့ၣ်အပူၤဒီး တၢ်လၢအအိၣ်လၢဒဲပူၤသ့ၣ်တဖၣ်န့ၣ် ခဲလၢာ်လၢအဂ့ၤသ့ၣ်တဖၣ်န့ၣ် နဟံးန့ၢ်, ဒီးနက့ၤစိာ်ဝဲဒၣ်ဆူနဟံၣ်ဖိဃီဖိသ့ၣ်တဖၣ်အအိၣ်န့ၣ်. At the beginning of the day, you thought maybe you would die. ဒီးဖဲလၢမုၢ်တနံၤန့ၣ် စးထီၣ်ခီၣ်ထံးဟီန့ၣ် နဆိကမိၣ်ဝဲဒၣ်လၢဘၣ်သ့ၣ်သ့ၣ်န့ၣ် နသံဝဲဒၣ်သ့လၢတၢ်ဒုးတဘျီအံၤ. At the end of the day, you didn't have to fight, and you got a whole bunch of free stuff that God gave you. ဒီးလၢမုၢ်နံၤဝဲန့ၣ်အကတၢၢ်ဟီန့ၣ်န့ၣ် နတဘၣ်ဒုးတၢ်ဘၣ် လၢအလီၢ်န့ၣ်န့ၣ် နဒိးန့ၢ်ဘၣ်ဒီးတၢ်အါမံၤလၢအဂ့ၤသ့ၣ်တဖၣ်လၢကစၢ်ယွၤဟ့ၣ်ဝဲဒၣ်န့ၣ်. That's the joy that's being described here. အဝဲန့ၣ်မ့ၢ်ဝဲဒၣ် တၢ်သးခုအဒိလၢအရှဲပၠး အဲၣ်ဒိးရှဲပၠးဝဲဒၣ်ပှၤဖဲဖဲအံၤန့ၣ်လီၤ. Women and children, imagine seeing your father, your husband, go off to war thinking, "Will he come back alive?" ဒီးမိၢ်သ့ၣ်တဖၣ်ဒီးဖိသ့ၣ်တဖၣ်မ့ၢ်နီၤ ဆိကမိၣ်သကိး လၢဖဲလၢ သုပၢ် သုဝၤဒီးသုပၢ်သ့ၣ်တဖၣ်လဲၤတုၤဒၣ်ဆၢကတီၢ်န့ၣ် သုတၢ်ကိၢ်တၢ်ဂီၤအိၣ်လၢသုပူၤထဲလဲၣ်မ့ၢ်နီၤ လၢမ့ၢ်အကဟဲက့ၤဧါ ဟဲက့ၤဘၣ်. And not only does he come back, but he comes back loaded down with many good things to share with you. ဒီးတမ့ၢ်ထဲလၢအဝဲဒၣ်ဟဲက့ၤလၢအနီၢ်ကစၢ်တဂၤဘၣ်, ဟဲက့ၤစီၤဃုာ်စ့ၢ်ကီးဝဲဒၣ်ဒီး တၢ်ဂ့ၤတၢ်ဝါသ့ၣ်တဖၣ်ဒီဒူၣ်လၢကဟ့ၣ်လီၤဝဲဒၣ်ဆူသုအိၣ်န့ၣ်. This is the second example of the joy that God's people have when they walk in his light. အဝဲန့ၣ်မ့ၢ်ဝဲဒၣ်တၢ်အဒိခံခါတခါ လၢအမ့ၢ်တၢ်သူၣ်ခုသးခုလၢကစၢ်ယွၤအဲၣ်ဒိးလၢပအိၣ်မ့ၢ်နီၤ, လၢအအိၣ်ဒီးပှၤန့ၣ် ဖဲလၢပမ့ၢ်ဟးဝဲဒၣ်လၢတၢ်ကပီၤအပူၤန့ၣ်. So, how does this actually work in our lives? အဃိသတးန့ၣ်န့ၣ် မ့ၢ်တၢ်တခါအံၤမ့ၢ်နီၤ ကမၤအသးဒ်လဲၣ်လၢပတၢ်အိၣ်မူအပူၤန့ၣ်. I think it's very unlikely that I will end up in any kind of war here in this land. ဒီးယဲယဆိကမိၣ်ဒုး ဘၣ်သ့ၣ်သ့ၣ် တမ့ၢ်တၢ်လၢအကဲထီၣ်သးသ့ညီညီဘၣ်မ့ၢ်နီၤ, လၢယကဘၣ်ကဲထီၣ်ပှၤသုးဖိဒီးတုၤဒၣ်လၢထံကီၢ်တဘ့ၣ်အဃိန့ၣ်. Isaiah describes that a little bit in verses 4 and 5. ဝံယၡါယၤဝဲဒၣ်စးထီၣ်တဲအါထီၣ်ဘၣ်ဃးဝဲဒၣ်ဒီးတၢ်ဂ့ၢ်ဝဲအံၤ ဖဲအဆၢဖိ 4 ဒီး 5 န့ၣ်. He says that God will deliver us from those things that enslave us. အတဲဝဲဒၣ်လၢကစၢ်ယွၤန့ၣ် ကမၤထူၣ်ဖျဲးက့ၤပှၤ တၢ်လၢအဒုးကဲကုၢ်ပှၤသ့ၣ်တဖၣ်န့ၣ်. Go to verse 4. ဝံယၡါယၤအဆၢဒိၣ် 9 အဆၢဖိ 4, အဂ့ၢ်ဒ်အံၤ, တၢ်ယိာ်အနီၣ်ယိာ်ဘိ, အဖံဘၣ်ခိၣ်အနီၣ်ယိာ်ဘိ, အပှၤဟီထီၣ်အီၤတဂၤအနီၣ်တီၢ်န့ၣ်, နမၤကၢ်အီၤဒ်လၢမံၤဒယၣ်အမုၢ်တနံၤအသိးန့ၣ်လီၤ. Verses 4 and 5 talk about a specific event in Israel's history. လံာ်စီဆှံအဆၢဖိ 4 ဒီး 5 န့ၣ် တဲဝဲဒၣ်ဘၣ်ဃးဝဲဒၣ်ဒီး တၢ်စံၣ်စိၤတဲစိၤလီၤလီၤဆီဆီတခါလၢအမၤတ့ၢ်ဝဲဒၣ်အသး. They had been enslaved by the Midianites. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်မၢကဲကုၢ်ဝဲဒၣ်အီၤလၢ ပှၤမံၤဒယၣ်ဖိသ့ၣ်တဖၣ်န့ၣ်. The Midianites would come with great cavalry of soldiers and steal other things and then ride away. ပှၤမံၤဒယၣ်ဖိသ့ၣ်တဖၣ်န့ၣ် ကဟဲဝဲဒၣ်ဒီးဒူၣ်မုၢ်ဂီၢ်မုၢ်အါအါဂီၢ်ဂီၢ် ဒီးကဟဲဒီးမၤနၢၤအဝဲသ့ၣ်ဒီး ဟံးန့ၢ်ဝဲဒၣ်အတၢ်ဖိတၢ်လံၤ တၢ်အိၣ်တၢ်ယၢၤသ့ၣ်တဖၣ်ခဲလၢာ်ဒီး ဟးထီၣ်ကွံာ်ဝဲဒၣ်. They would always come at harvest time. ဒီးညီအါတက့ၢ်န့ၣ် ပှၤသုးဖိတဖုန့ၣ် ဒုၣ်ဒါတဖုန့ၣ် ကဟဲဝဲဒၣ်ဖဲလၢ ပှၤကူးဘုဝံၤအဆၢကတီၢ် ပှၤဂာ်ကိၣ်က့ၤတၢ်ပှၤတၢ်အိၣ်တၢ်ယၢၤအဆၢကတီၢ်န့ၣ်. And they would come back and do this year after year after year. ဒီးပှၤသုးဖိတဖုန့ၣ် ကဟဲဝဲဒၣ် တနံၣ်ဝံၤအလီၢ်ခံ တနံၣ်ဝံၤအလီၢ်ခံ တၢ်န့ၣ် ကိးမုၢ်နံၤန့ၣ်လီၤ. And so Israel gathered an army. ဒီးအဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် စးထီၣ်ပာ်ဖှိၣ်ဝဲဒၣ်အသုးမုၢ်ဂီၢ်မုၢ်တဖု under the judge Gideon. လၢအမ့ၢ်ဝဲဒၣ်စံၣ်ညီၣ်ကွီၢ်စီၤကံဒိန့ၣ်. This army started out as 10,000 soldiers. စီၤကံဒိန့ၣ် အဝဲဒၣ်အသုးမုၢ်ဖိန့ၣ် အိၣ်ဝဲဒၣ်အဂၤ 10,000. Not enough to defeat the Midianites. အဝဲန့ၣ် အနီၣ်ဂံၢ်န့ၣ် တဂၤဒိၣ်မးလၢကမၤနၢၤဝဲဒၣ် ပှၤမံၤဒယၣ်ဖိန့ၣ်. But God said, This is too many. I want you to have less. And so the army became less. ဘၣ်ဆၣ်သနာ်က့န့ၣ် ကစၢ်ယွၤတဲဝဲဒၣ်အီၤန့ၣ်လၢ နပှၤသုးဖိန့ၣ် အါတလၢဒံး ယလီၢ်ကီစှၤလီၤဒံး. အဃိသတးန့ၣ် အဝဲဒၣ်မၤစှၤလီၤဝဲဒၣ်ပှၤသုးဖိန့ၣ်. It went from 10,000 to 1,000. စးထီၣ်ဝဲဒၣ်လၢ အဂၤ 10,000 နာ်က့န့ၣ် က့ၤကွၢ်လီၤဝဲဒၣ်တုၤလၢအဂၤ 1,000. From 1,000 to only 300. ဒီးလၢအဂၤ 1,000 န့ၣ် စှၤလီၤဝဲဒၣ်တုၤလၢအိၣ်တ့ၢ်က့ၤအဂၤ 300 နၤလီၤ. And God used this army not to fight, ကစၢ်ယွၤန့ၣ် သူဝဲဒၣ်ပှၤသုးဖိတဖုအံၤ တမ့ၢ်လၢအကဒုးတၢ်အဂီၢ်ဘၣ်, but to have faith and watch God fight for them. လၢအဝဲသ့ၣ်န့ၣ် ကအိၣ်ဝဲဒၣ်ဒီးတၢ်နာ်ဒီးကွၢ်ဝဲဒၣ်ကစၢ်ယွၤဒုးတၢ်လၢအဝဲသ့ၣ်အဂီၢ်. And because of that, God delivered his people. ဒီးလၢတၢ်ဝဲအံၤအဃိသတးန့ၣ် ကစၢ်ယွၤန့ၣ် မၤပူၤဖျဲးထီၣ်က့ၤဝဲဒၣ်အပှၤကလုာ်သ့ၣ်တဖၣ်န့ၣ်. God gives his people peace. ကစၢ်ယွၤန့ၣ်ဟ့ၣ်က့ၤဝဲဒၣ်အပှၤဂီၢ်မုၢ်တၢ်ဃူတၢ်ဖိးတၢ်မုာ်တၢ်ခုၣ်. This is how it works in our lives too. ဒီးတၢ်ဝဲန့ၣ် မ့ၢ်စ့ၢ်ကီးတၢ်မၤအသးလၢပတၢ်အိၣ်မူစ့ၢ်ကီးလီၤ. God asks us to show up with faith. ကစၢ်ယွၤန့ၣ် သံကွၢ်ဝဲဒၣ်ပှၤ ဃ့ဝဲဒၣ်ပှၤလၢပကဟဲဒီးပာ်ဖျါထီၣ်ဝဲဒၣ်ပသးလၢအပှဲၤဒီးတၢ်နာ်, to watch him fight and win the battle for us. လၢပကကွၢ်ဝဲဒၣ်ကစၢ်ယွၤန့ၣ် ဒုးတၢ်လၢပဂီၢ် ဒီးမၤနၢၤဝဲဒၣ်တၢ်ဒုးလၢပဂီၢ်လီၤ. And who is going to fight and win this battle for us? မ့ၢ်မတၤတဂၤလဲၣ် လၢကဒုးဝဲဒၣ်ပတၢ်ဒုး, လၢကဒုးဝဲဒၣ်တၢ်ဒုးလၢပဂီၢ်ဒီးကမၤနၢၤဝဲဒၣ်တၢ်လၢပဂီၢ်တဂၤလဲၣ်. We, of course, know that it was Jesus who did this. ပဝဲသ့ၣ်တဖၣ် ပသ့ၣ်ညါဝဲဒၣ်ရှဲရှဲလီၤ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. The people of Isaiah's time didn't have a clear idea of what their Messiah would look like. ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိလၢဝံယၡါယၤစိၤဆၢကတီၢ်ဖဲန့ၣ်န့ၣ် အဝဲသ့ၣ်တအိၣ်ဝဲဒၣ်ဒီးတၢ်ဂ့ၢ်တၢ်ကျိၤရှဲရှဲလၢ ပှၤအုၣ်က့ၤခီၣ်က့ၤအီၤတဂၤန့ၣ် ကလီၤဂာ်ဒ်လဲၣ်ဘၣ်. So Isaiah describes him in verses 6 and 7. အဃိသတးန့ၣ် ဝံယၡါယၤစးထီၣ်ရှဲပၠးဝဲဒၣ်အီၤ ဖဲအဆၢဖိ 6 ဒီး 7 န့ၣ် လၢကလီၤဂာ်ဝဲဒၣ်ဒ်လဲၣ်န့ၣ်လီၤ. We find out that he is a child who is born. ဒီးပထံၣ်န့ၢ်ဝဲဒၣ်လၢ လံာ်စီဆှံန့ၣ်တဲပၠးဝဲဒၣ်ပှၤလၢ အဝဲဒၣ်မ့ၢ်ဝဲဒၣ်ဖိသၣ်တဂၤလၢကအိၣ်ဖျဲၣ်ထီၣ်. Their Messiah, who is our Messiah, had normal beginnings. ပှၤအံၣ်စရ့လးဖိအပှၤအုၣ်က့ၤခီၣ်က့ၤတၢ် လၢမ့ၢ်က့ၤဝဲဒၣ် ပဝဲဒၣ် ပကစၢ်လၢအုၣ်က့ၤခီၣ်က့ၤပှၤန့ၣ် မ့ၢ်ဝဲဒၣ်ပှၤတဂၤလၢအဒ်သိးဝဲဒၣ်ပှၤလီၤ. But before Jesus became a baby, ဘၣ်ဆၣ်တချုးလၢကစၢ်ယ့ၣ်ၡူးခရံာ်အဝဲဒၣ်ကဲထီၣ်ဝဲဒၣ်ဖိသၣ်ဒံးဘၣ်န့ၣ်, he existed as the Son, the second person of the Trinity. အဝဲဒၣ်အိၣ်တ့ၢ်ခါန့ၣ် ဒ်အမ့ၢ်ဝဲဒၣ်ကစၢ်ယွၤအသိးလၢပှၤသၢဂၤအဂီၢ်အကျါန့ၣ်. So a child was born, but for that child to be born, a son had to be given. အဃိသတးန့ၣ် ဒ်သိးဒီးလၢ ဖိသၣ်တဂၤန့ၣ် အိၣ်ဖျဲၣ်ထီၣ်အဂီၢ်န့ၣ်န့ၣ် ကဘၣ်တၢ်ဟ့ၣ်လီၤဝဲဒၣ်, တၢ်ကဘၣ်ဟ့ၣ်ဝဲဒၣ်အီၤ. And so the Father sent the Son to be the Savior of the world. အဃိသတးန့ၣ် ပၢ်တဂၤန့ၣ် ဆှၢလီၤဝဲဒၣ်အဖိ ဒ်သိးဒီးကကဲထီၣ်က့ၤဝဲဒၣ် တၢ်အုၣ်က့ၤခီၣ်က့ၤလၢပှၤဟီၣ်ခိၣ်ဖိသ့ၣ်တဖၣ်ခဲလၢာ်အဂီၢ်. Jesus, the Son, became, well, strike that. God the Son became man to bring God to us. ယွၤအဖိခွါ ဟဲကဲထီၣ်ဝဲဒၣ်ပှၤဟီၣ်ခိၣ်ဖိဒ်သိးပှၤ, ဒ်သိးဒီးလၢကဝဲက့ၤကိးက့ၤဝဲဒၣ်ပှၤဆူကစၢ်ယွၤအအိၣ်. And he lived the perfect life that none of us could live. ဒီးအဝဲဒၣ်အိၣ်မူဝဲဒၣ်တၢ်အိၣ်မူလၢအလၢပှဲၤဝဲဒၣ်ဒိၣ်မး, လၢပဝဲဒၣ်ဟီၣ်ခိၣ်ဖိသ့ၣ်တဖၣ် ပအိၣ်မူလၢပှဲၤတသ့နီတမံၤ. And we know that about the first coming of Christ. ဒီးပသ့ၣ်ညါဝဲဒၣ်လီၤ ဘၣ်ဃးတၢ်ဂ့ၢ်တခါအံၤလၢကစၢ်ခရံာ်အတၢ်ဟဲတၢတဘျီန့ၣ်. But when Jesus was here 2,000 years ago, ဘၣ်ဆၣ်ဖဲလၢကစၢ်ခရံာ်ဟဲဝဲဒၣ်လၢဟီၣ်ခိၣ်ချၢအံၤ လၢပိာ်ချၢနံၣ် 2000 ခီဖျိဖဲန့ၣ်န့ၣ်, is what verse 6 says true about him? မ့ၢ်လံာ်စီဆှံအဆၢဖိ 6 တဖၣ်အံၤန့ၣ် တဲဝဲဒၣ်န့ၣ်, It says the government shall be upon his shoulder. လံာ်စီဆှံတဆၢအံၤတဲဝဲဒၣ်အီၤန့ၣ် မ့ၢ်အမ့ၢ်အတီဧါ, ဘၣ်မနုၤအဃိလဲၣ်, လံာ်စီဆှံတဆၢတဲဝဲဒၣ်လၢ တၢ်စံၣ်ညီၣ်န့ၣ် ကအိၣ်လၢအခံဘၣ်ခိၣ်. Was the government on his shoulder when he was here 2,000 years ago? ဖဲလၢအဝဲဒၣ်ဟဲလီၤဝဲဒၣ်လၢအပိာ်ချၢနံၣ် 2000 န့ၣ်န့ၣ် မ့ၢ်တၢ်စံၣ်ညီၣ်န့ၣ် အိၣ်ဝဲဒၣ်လၢအခံဘၣ်ခိၣ်လီၤဧါ. No, Jesus did not rule at that time. တမ့ၢ်ဘၣ်, ကစၢ်ခရံာ်န့ၣ် အဝဲဒၣ် ဖဲအဟဲဝဲဒၣ်လၢအပိာ်ချၢနံၣ် 2000 န့ၣ် အတဟဲလၢအကပၢတၢ်ဘၣ်. But that song that we sang a few minutes ago says that he is king. ဘၣ်ဆၣ်တၢ်သးဝံၣ်လၢပသးဝံၣ်ဝဲဒၣ်အီၤ စှၤမနံၤအတီၢ်ပူၤန့ၣ် တဲဝဲဒၣ်လၢအဝဲဒၣ်န့ၣ်မ့ၢ်ဝဲဒၣ်စီၤပၤလီၤ. It says, "Let every heart prepare him room, for the king has come." တဲဝဲဒၣ်လၢ မ်ပှၤအသးသ့ၣ်တဖၣ်ခဲလၢာ်န့ၣ် ကတိၤအသးလၢကကွဲမုာ်ဝဲဒၣ်အီၤလၢအသးပူၤ. From this we learn that there is coming a time when our king will return. ဒီးဖဲအံၤန့ၣ် ပဘၣ်ဒိးန့ၢ်ဝဲဒၣ်လၢ တၢ်ဆၢကတီၢ်ကအိၣ်ဝဲဒၣ်ဆူညါတကတီၢ်လၢ စီၤပၤတဂၤန့ၣ် ကဟဲကဒါက့ၤ And he will take up the governing of this world and put it on his shoulder. ဒီးအဝဲဒၣ်ကဟံးထီၣ်ဝဲဒၣ် တၢ်စံၣ်ညီၣ်အနီၣ်ယိၤဖိတခါဒီးပာ်ထီၣ်ဝဲဒၣ်လၢအခံဘၣ်ခိၣ်န့ၣ်. When he does, he will rule this world in ways that we have never experienced. ဒီးဖဲလၢအဝဲဒၣ်မ့ၢ်ဟဲဝဲဒၣ်န့ၣ်န့ၣ် အဝဲဒၣ်ကပၢဝဲဒၣ်ဟီၣ်ခိၣ်တဘ့ၣ်အံၤ လၢပတလဲၤခီဖျိဘၣ်အီၤနီတဘျီ, ပတသ့ၣ်ညါန့ၣ်. And his rule is described by his names in the last half of verse 6. ဒီးအဝဲဒၣ်တၢ်ပၢတၢ်ပြးန့ၣ် ဘၣ်တၢ်ဒုးနဲၣ်ဖျါထီၣ်ဝဲဒၣ်အီၤလၢအမံၤအပူၤ ဖဲလၢအဆၢဖိ 6 ဖဲန့ၣ်. He is called Wonderful Counselor. တၢ်ကိးဝဲဒၣ်အမံၤလၢတၢ်လီၤလး. This means that he will be supernatural in wisdom. အဝဲန့ၣ်အခီပညီမ့ၢ်ဝဲဒၣ်လၢပှၤတဂၤအံၤန့ၣ် The justice that he gives will always be right. It will always be perfect. So, Wonderful Counselor. ဒီးအမံၤန့ၣ် ဘၣ်တၢ်ကိးဝဲဒၣ်အီၤလၢတၢ်လီၤလးပှၤကူၣ်လိာ်တၢ်မးနီၤ, အဝဲဒၣ်ကအိၣ်ဝဲဒၣ်ဒီးတၢ်သ့ၣ်ညါတၢ်ပၢၢ်လၢအထီဒိၣ်မးလၢအဝဲဒၣ်ကပၢတၢ်ပြးတၢ်အဂီၢ်န့ၣ်. So the wisdom that Jesus Christ brings when he rules will be perfect. ဒီးတၢ်သ့ၣ်ညါတၢ်ပၢၢ်လၢအထီလၢကစၢ်ခရံာ်ကဟဲစိာ်ဝဲဒၣ်လၢအဝဲဒၣ်ကဟဲပၢတၢ်ဆၢကတီၢ်န့ၣ်န့ၣ် ကမ့ၢ်ဝဲဒၣ်တၢ်သ့ၣ်ညါတၢ်ပၢၢ် တၢ်ကူၣ်ဘၣ်ကူၣ်သ့တခါလၢအလၢပှဲၤကတၢၢ်လီၤ. Now let me illustrate why this is important. ယအဲၣ်ဒိးတဲ အဲၣ်ဒိးရှဲကဒီး ဘၣ်မနုၤလၢတၢ်ဝဲမ့ၢ်တၢ်ရ့ဒိၣ်လဲၣ်. Parents and kids, you will understand this very well. မိၢ်ပၢ်ဒီးဖိသ့ၣ်တဖၣ် သုကနၢ်ပၢၢ်ဝဲဒၣ်ရှဲရှဲလီၤ ဘၣ်ဃးတၢ်ဂ့ၢ်ဝဲန့ၣ်. I'll do it from the parent's perspective because that's what I am now. ယကရှဲပၠးဝဲဒၣ်အီၤလၢ မိၢ်ပၢ်အတၢ်ထံၣ်တကပၤ ခီဖျိလၢယမ့ၢ်ဝဲဒၣ်မိၢ်ပၢ်ခဲ. Let's say a couple of your kids got into a fight with each other. ပကတဲအဒိဖဲမးနီၤ, နဖိတဂၤခံဂၤ အဝဲသ့ၣ်န့ၣ် ကအိၣ်ဝဲဒၣ်လၢတၢ်တဲတၢ်လိာ်သး တၢ်အ့ၣ်လိာ်သးဆၢကတီၢ်န့ၣ်. It wasn't a fight with fists. It was a fight with yelling. တမ့ၢ်လၢအအ့ၣ်လိာ်သးလၢကိးလိာ်သးယါန့ၣ်ဘၣ်, လိာ်သးလၢစုခိၣ်သၣ်ဘၣ်, ဒ်သိးလၢတဲအါလိာ်သးလၢကလုၢ်ယါန့ၣ်. And you as the parent hear it and you go stop it. ဒီးနၤဒ်မိၢ်ပၢ်တဂၤအသိး နလဲၤဒီးနမၤပတုာ်ဝဲဒၣ်တၢ်အ့ၣ်လိာ်ဆိးက့တခါအံၤ. But you don't know what started it, so you begin to ask questions. ဘၣ်ဆၣ်နတသ့ၣ်ညါဘၣ်လၢ တၢ်အ့ၣ်လိာ်ဆိးက့တခါအံၤ အကဲထီၣ်သးဒ်လဲၣ်, အဃိသတးန့ၣ် နစးထီၣ်သံကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်န့ၣ်. Now, kids, what are you doing at this point? ခဲအံၤမ့ၢ်နီၤ ဖိသ့ၣ်တဖၣ် သုကစံးဆၢက့ၤတၢ်စံးဆၢယါန့ၣ် ညီနုၢ်န့ၣ်. Neither of you are right in this fight with each other. သုဖိသၣ်ခံဂၤလၢာ်လီၤ မ့ၢ်ဝဲမ့ၢ်နီၤ သုတဘၣ်ဝဲဒၣ်နီတဂၤဘၣ်. But both of you are trying to make it look like you were more right than the other one. ဘၣ်ဆၣ် ဖိသၣ်ခံဂၤန့ၣ် ဖိသၣ်ခံဂၤန့ၣ်လၢာ်လီၤမ့ၢ်နီၤ အဝဲသ့ၣ်န့ၣ် ကဂုာ်ကျဲးစၢးဝဲဒၣ်လီၤလၢ ယတၢ်ဘၣ်အါန့ၢ်အဝဲဒၣ်တၢ်ဘၣ်န့ၣ်လီၤ. And the parent has to use wisdom to try to figure out who was right, who was wrong, what teaching needs to happen. ဘျီန့ၣ် မိၢ်ပၢ်သ့ၣ်တဖၣ်န့ၣ် ကဘၣ်ဃုဝဲဒၣ်အတၢ်ဘူၣ်တၢ်ဆးတၢ်နၢ်ပၢၢ်သ့ၣ်တဖၣ်လၢ မ့ၢ်မတၤတဂၤတၢ်ကမၣ်လဲၣ် ဒီးမတၤတဂၤတၢ်ဘၣ်လဲၣ် ဒီးဖဲဆၢကတီၢ်ဖဲန့ၣ်မ့ၢ် ကဘၣ်သိၣ်လိသိၣ်က့ၤသီက့ၤအဖိလၢကျဲဒ်လဲၣ်. And what justice needs to be done. ဒီးတၢ်စံၣ်ညီၣ်သ့ၣ်တဖၣ်န့ၣ် ကဘၣ်မၤဝဲဒၣ်ဒ်လဲၣ်, ကဘၣ်ဆၢတဲာ်ဝဲဒၣ်ဒ်လဲၣ်. The thing is, this can be tremendously difficult, even just with one parent and two kids. ဒီးတၢ်တမံၤအံၤန့ၣ် ကဲဝဲဒၣ်တၢ်ကီတၢ်ခဲတ့လၢမ့ၢ်ဒၣ်ထဲလီၤလၢမိၢ်ပၢ်တဂၤဒီးဖိခံဂၤတၢ်န့ၣ်အဂီၢ်စ့ၢ်. Jesus is supernatural in wisdom. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်န့ၣ် ဘၣ်ဃးလၢတၢ်သ့ၣ်ညါတၢ်ပၢၢ်လိာ်သးန့ၣ် လၢပှဲၤထီၣ်ဘးကတၢၢ်လီၤ. In our world, we have much greater and more complex problems than this. ဒီးလၢဟီၣ်ခိၣ်ချၢခံလၢပအိၣ်အီၤတဖျၢၣ်အံၤအပူၤန့ၣ် ပအိၣ်ဝဲဒၣ်ဒီးတၢ်ဂ့ၢ်ကီတၢ်ကီတၢ်ခဲသ့ၣ်တဖၣ်လၢ အဘံဘူဆှၢသၢလၢပနၢ်ပၢၢ်အီၤကီသ့ၣ်တဖၣ်န့ၣ် အိၣ်ဝဲဒၣ်အါမး. We have whole nations persecuting other nations. ပအိၣ်ဝဲဒၣ်ဒီးကလုာ်ဒီတကလုာ်လၢအမၤအၢမၤနးဝဲဒၣ်ကလုာ်လၢအဂၤတကလုာ်အံၤန့ၣ်. And because that nation is persecuting this nation, this nation is persecuting this nation. ခီဖျိလၢကလုာ်တကလုာ်န့ၣ် မၤအၢမၤနးဝဲဒၣ်ကလုာ်အဝဲတကလုာ်အဃိ, ကလုာ်လၢအံၤတကလုာ်န့ၣ် မၤအၢမၤနးဒီးကလုာ်လၢအံၤတကလုာ်. And different people inside all of these nations are doing wrong to one another, et cetera, et cetera. ဒီးလၢကလုာ်တကလုာ်အပူၤန့ၣ် ပှၤကလုာ်ဖိသ့ၣ်တဖၣ်န့ၣ် မၤတဖျါလိာ်သး ယၢ်ခိၣ်ယၢ်ခီန့ၣ် ဒီးတကတီၢ်. And it is beyond the wisdom of any man or group of people. အဃိသတးန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်တခါလၢပနၢ်ပၢၢ်အီၤတသ့လၢၤဘၣ် လၢပဝဲဒၣ်ပှၤဟီၣ်ခိၣ်ဖိ လၢပတၢ်ကူၣ်ဘၣ်ကူၣ်သ့လၢပကဘှါရှဲက့ၤအဂီၢ်န့ၣ်. To find a way to make all of that wrong right and just. ဒ်သိးလၢပကဃုဝဲဒၣ်ကျဲလၢ တၢ်ကမၣ်လၢအမၤသးလၢဟီၣ်ခိၣ်ချၢသ့ၣ်တဖၣ်ခဲလၢာ်ဒီး မၤဘၣ်က့ၤဝဲဒၣ်အီၤခဲလၢာ်ခဲဆ့န့ၣ်. But Jesus is supernatural in wisdom. ဘၣ်ဆၣ်ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်အိၣ်ဝဲဒၣ်ဒီးတၢ်သ့ၣ်ညါနၢ်ပၢၢ်လၢ တၢ်လၢအလီၤလးအခါလီၤ. He will do it. ဒီးအဝဲဒၣ်န့ၣ်မၤဝဲဒၣ်သ့လီၤ လၢကမၤဘၣ်က့ၤဝဲဒၣ်တၢ်ခဲလၢာ်န့ၣ်. He is our wonderful counselor. အဝဲဒၣ်မ့ၢ်ဝဲဒၣ်ပှၤတဂၤလၢ ပကစၢ်လၢပှၤလီၤလးပှၤကူၣ်မုာ်တၢ်လီၤ. He is also our mighty God. ဒီးအဝဲဒၣ်မ့ၢ်စ့ၢ်ကီး ပကစၢ်လၢအဒိၣ်မုၢ်တဂၤ. You could almost translate this a little differently. နမ့ၢ်က့ၤရှဲကၤက့ၤအီၤန့ၣ် ဒ်သိးလၢကျဲတၢ်တဘိန့ၣ်သ့စ့ၢ်ကီး. It's like he is my God, the mighty hero. အလီၤဂာ်ဝဲဒၣ်ဒ်သိးဒီး အဝဲဒၣ်န့ၣ်မ့ၢ်ဝဲဒၣ်ယကစၢ်ယွၤ ဒီးယပှၤဒူပှၤယိၤန့ၣ်. He is the one who breaks into the wrong, into bad circumstances. အဝဲဒၣ်မ့ၢ်ဝဲဒၣ်ပှၤတဂၤလၢ အဟဲဒီးမၤဟးဂီၤဝဲဒၣ်ဒ်သိးလၢ တၢ်ဆၢကတီၢ်လၢတၢ်ကီတၢ်ခဲ တၢ်သံတၢ်စ့ၤအဆၢကတီၢ်န့ၣ်. And with his unstoppable strength, he rescues everyone and makes everything right. ဒီးလၢအဝဲဒၣ်အတၢ်ကူၣ်ဆူၣ်ပာ်ဆူၣ်လၢပှၤထီဒါအီၤတသ့နီတဂၤဘၣ်န့ၣ်အပူၤန့ၣ် အဝဲဒၣ်မၤဃူမၤဖိးက့ၤဝဲဒၣ်ပှၤသ့ၣ်တဖၣ်. So not only is he supernatural in wisdom, but he has the strength to carry out what his wisdom decides to do. ဒီးအဖဲအံၤန့ၣ်မ့ၢ်နီၤ တမ့ၢ်ထဲလၢအဝဲဒၣ်အိၣ်ဒီးတၢ်သ့ၣ်ညါတၢ်ပၢၢ်လၢအထီကတၢၢ်တကးဒံးဘၣ်, အဝဲဒၣ်အိၣ်စ့ၢ်ကီးဒီး အစိအကမီၤဂံၢ်ဘါလၢကမၤကဲထီၣ်ဝဲဒၣ် အတၢ်ထံၣ်တၢ်ပၢၢ်လၢအကမီၤတခါအံၤလီၤ. Now, I'm sure that all of us have had good bosses and bad bosses in the places where we work. ဒီးယသ့ၣ်ညါလီၤ ပဝဲဒၣ်ဖဲကိးဂၤဒဲး ပတၢ်လဲၤခီဖျိကအိၣ်လီၤလၢ ပ boss လၢအဂ့ၤမ့ၢ်ဂ့ၤ အတဂ့ၤဘၣ်သ့ၣ်တဖၣ်မ့ၢ်ဂ့ၤ. And working for a good manager is always a privilege. ဒီးပမ့ၢ်မၤဝဲဒၣ်တၢ်မၤတခါလၢအိၣ်ဝဲဒၣ်ဒီး manager လၢအဂ့ၤတဂၤန့ၣ် မ့ၢ်ဝဲဒၣ်တခါလၢ တၢ်လဲၤဒုးသးခုဝဲဒၣ်ပှၤဒိၣ်မးလီၤ. Often a bad manager is enough reason to start looking for a new job. ဒီးအါစုအါဘျီန့ၣ်လီၤ manager မ့ၢ်တဂ့ၤဘၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢပစးထီၣ်ကွၢ်ဃုာ်ဝဲဒၣ်တၢ်မၤလၢအဂၤသ့ၣ်တဖၣ်သ့န့ၣ်. When Jesus comes with his supernatural wisdom and with his might, ဒီးဖဲလၢကစၢ်ယ့ၣ်ၡူးခရံာ်ဟဲ ဒ်ပှၤလီၤလးပှၤကူၣ်လိာ်သး ဒီးတၢ်ဆူၣ်ကစၢ်တဂၤအပူၤန့ၣ် he will be the boss of everyone and everything. အဝဲဒၣ်န့ၣ်ကကဲဝဲဒၣ်တၢ်အခိၣ် boss လၢပှၤကိးဂၤဒဲးအဖီခိၣ်လီၤ. And he will always do what is right and best. ဒီးအဝဲဒၣ်န့ၣ်ထီဘိန့ၣ် ကမၤဝဲဒၣ်တၢ်အဂ့ၤကတၢၢ် ဒီးတၢ်အဘၣ်ကတၢၢ်လီၤ. The only thing with a really, really good boss in our lives today ဒီးတၢ်ထဲတခါလၢ အမ့ၢ်ဝဲဒၣ်ပ boss လၢအဂ့ၤကတၢၢ် ပခိၣ်လၢအဂ့ၤကတၢၢ်လၢပဆၢကတီၢ်ခဲအံၤန့ၣ် is that there's almost always a time when he's not our boss anymore. ကအိၣ်ဝဲဒၣ်ဆၢကတီၢ်န့ၣ် ကအိၣ်ဝဲဒၣ်တဘျီလၢပ ခိၣ်ပနၢ်တဂၤန့ၣ် အဝဲဒၣ်တကဲက့ၤဝဲဒၣ်ပခိၣ်လၢၤဘၣ်န့ၣ် တအိၣ်ဝဲဒၣ်လီၤ. Maybe he got promoted, or you got promoted. အဒိန့ၣ် ဘၣ်သ့ၣ်သ့ၣ်လၢတၢ်မၤအပူၤန့ၣ် မ့ၢ်ဘၣ်ဒီးအဝဲဒၣ်န့ၣ်ဒီး ပှၤကသူၣ်ထီၣ်လီၢ်လၤ, မ့ၢ်ဘၣ်ဒီးနဲဝဲဒီးပှၤသူၣ်ထီၣ်လီၢ်လၤလၢတၢ်မၤအပူၤန့ၣ် Or whatever that may be. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် But then you are not sure if your new boss will be good. ဒီးန့ၣ် နတီၢ်တဘၣ်လီၤတံၢ်လၢၤဘၣ်, မ့ၢ်န boss တၢ်သီဂၤန့ၣ် မ့ၢ်အကဂ့ၤက့ဧါ. The third thing that's said about Jesus in his rule in verse 6 ဒီးတၢ်သၢခါတခါလၢတဲဝဲဒၣ်ဘၣ်ဃးဒီးကစၢ်ခရံာ်လၢအတၢ်ဟဲပၢတၢ်လၢဟီၣ်ခိၣ်ချၢ ဖဲအဆၢဖိ 6 န့ၣ် is that he is everlasting Father. အဝဲဒၣ်န့ၣ် ကမ့ၢ်ဝဲဒၣ်ပၢ်လၢအအိၣ်ဝဲဒၣ်လီၤစိၤလီၤထီတဂၤလီၤ. Now, the second person of the Trinity, the Son, ဒီးလၢယွၤသၢဂၤအကျါလၢမ့ၢ်ဝဲဒၣ် ဖိခွါကစၢ်တဂၤန့ၣ် and the first person of the Trinity, the Father, ဒီးတဂၤလၢမ့ၢ်ဝဲဒၣ်ပၢ်ကစၢ်န့ၣ် are different people. မ့ၢ်ဝဲဒၣ်ပှၤလၢအလီၤဆီလိာ်သးလီၤ. This is not saying that the Father and the Son are the same person, everlasting Father. အဝဲန့ၣ်တတဲဝဲဒၣ်လၢ ပၢ်ဒီးဖိန့ၣ် ဒ်သိးမ့ၢ်ဝဲဒၣ်ပှၤတဂၤဃီန့ၣ်လီၤ. What this is saying is that Jesus is the Father of time. ဒီးလံာ်စီဆှံတဆၢန့ၣ် အဲၣ်ဒိးတဲဝဲဒၣ်လၢကစၢ်ခရံာ်န့ၣ် မ့ၢ်ဝဲဒၣ် ပၢ်လၢတၢ်ဆၢကတီၢ်အပူၤ Or that he is greater than time. ဒီးမ့မ့ၢ်ဘၣ်ဒ်န့ၣ်န့ၣ် အဝဲဒၣ်န့ၣ် ဒိၣ်န့ၢ်ဒံးဝဲဒၣ်တၢ်ဆၢကတီၢ်လီၤ. He is the best person to rule anything, anywhere. ဒီးအဝဲဒၣ်မ့ၢ်ဝဲဒၣ်ပှၤအဂ့ၤကတၢၢ်တဂၤလၢကပၢကဆှၢတၢ်လၢတၢ်လီၢ်ကိးပူၤဒဲး. And when he begins to rule, his rule will never, ever end. ဒီးဖဲလၢအဝဲဒၣ်စးထီၣ်ပၢတၢ်ဆှၢတၢ်န့ၣ်န့ၣ် အတၢ်ပၢတၢ်ပြးန့ၣ် ကတၢၢ်ကစီၣ်တအိၣ်နီတဘျီဘၣ်. And one of the purposes of his rule is the last title for him at the end of verse 6. ဒီးအမူအဒါအတၢ်ပညိၣ်လၢအဝဲဒၣ်ဟဲပၢတၢ်န့ၣ်န့ၣ် ဖျါဝဲဒၣ်ဖဲအကတၢၢ်ဖဲဖဲအံၤလၢပကဖးန့ၣ် He is the Prince of Peace. လၢမ့ၢ်ဝဲဒၣ် အဝဲဒၣ်မ့ၢ်ဝဲဒၣ် တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. He promised that he would bring peace to everyone who follows him. အဝဲဒၣ်န့ၣ် အၢၣ်လီၤတ့ၢ်ဝဲဒၣ်တၢ်ဒီးပှၤကိးဂၤဒဲး လၢအကဟဲစိာ်ဝဲဒၣ်တၢ်ဃူတၢ်ဖိး ဆူပှၤကိးဂၤဒဲးအအိၣ်လီၤ. So this is what will happen when Jesus comes again. ဒီးတၢ်အဝဲန့ၣ် မ့ၢ်ဝဲဒၣ်တၢ်ကမၤအသး ကစၢ်ခရံာ်မ့ၢ်ဟဲက့ၤအသီတဘျီန့ၣ် He came first to make it possible for man to have peace with God. အဝဲဒၣ်ဟဲ အတၢ်ဟဲတဘျီန့ၣ် ဒ်သိးလၢအကမၤ ဒိးထီၣ်ကဒါက့ၤလၢပှၤဟီၣ်ခိၣ်ဖိဒီးကစၢ်ယွၤန့ၣ် ကဘၣ်လိာ်ခိၣ်ဒ့လိာ်က့ၤသး. When he comes the second time, he will bring God's peace down to man and make it happen. ဒီးဖဲလၢအတၢ်ဟဲခံဘျီတဘျီန့ၣ် အဝဲဒၣ်ကဟဲလီၤ ဒီးကဟဲလီၤစိာ်က့ၤဝဲဒၣ်ဒီးကစၢ်ယွၤ အတၢ်ဃူတၢ်ဖိးတခါန့ၣ် ဆူဟီၣ်ခိၣ်ချၢ ဒီးကမၤကဲထီၣ်ဝဲဒၣ်လီၤ. Verse 7 describes what this will look like when it happens. ဒီးအဆၢဖိ 7 န့ၣ် ရှဲပၠးဝဲဒၣ်ပှၤလၢတၢ်အဝဲကမၤသးဒ်လဲၣ်. First of all, it will never end. တၢတခါန့ၣ်န့ၣ် အကတၢၢ်ကတၢၢ်တအိၣ်ဘၣ်. His peace will last for all of eternity. ဒီးအတၢ်ဃူတၢ်ဖိးန့ၣ်န့ၣ် ကအိၣ်ဝဲဒၣ်လီၤစိၤလီၤထီ. Second, it will never grow weak. ဒီးခံခါတခါန့ၣ်န့ၣ် အဂံၢ်အဘါတစၢ်လီၤဘၣ်လၢတၢ်ပၢတၢ်ပြးဘၣ်. His peace will only be stronger and stronger and stronger for those who follow him. ဒီးအတၢ်ဃူတၢ်ဖိးန့ၣ်န့ၣ် ကဆူၣ်ထီၣ်ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. လီၤဆီဒၣ်တၢ်လၢပှၤလၢအအိၣ်ဝဲဒၣ်အထံသ့ၣ်တဖၣ်န့ၣ်. His peace will be through the line of David. အတၢ်ဃူတၢ်ဖိးန့ၣ် ကဟဲလီၤစၢၤဝဲဒၣ်စ့ၢ်ကီးဆူစီၤဒၤဝံး. And those who are in his peace will always have justice. ဒီးပှၤတဂၤလၢ်လၢ်အမ့ၢ်အိၣ်ဝဲဒၣ်လၢအတၢ်ဃူတၢ်ဖိးအပူၤန့ၣ်န့ၣ် ကထီဘိန့ၣ်အိၣ်ဒၣ်ဒီးတၢ်စံၣ်ညီၣ်လၤကတီၤသ့ၣ်တဖၣ်လၢအဂီၢ်လီၤ. Those who are a part of him will be given his righteousness. ဒီးပှၤတဂၤလၢ်လၢ်လၢအမ့ၢ်ဘၣ်ဃးဝဲဒၣ်ဒီးအီၤန့ၣ်န့ၣ် ကဒိးန့ၢ်ဘၣ်ဝဲဒၣ်တၢ်တီတၢ်လိၤ. And it's something that will start and again never stop. It will last forever. ဒီးအသီတဘျီဒီး မ့ၢ်ဝဲဒၣ်တၢ်တခါလၢအစးထီၣ် ဝံၤလီၤန့ၣ် အကတၢၢ်ကတၢၢ်တအိၣ်လၢၤ ကလဲၤဝဲဒၣ်လီၤစိၤလီၤထီ. I think all of us make promises to one another at times. ယဆိကမိၣ်န့ၣ် ပဝဲဒၣ်ကိးဂၤဒဲးလီၤလၢပမၤတၢ်အၢၣ်လီၤဒီးပှၤလၢပကီၢ်ပသ့ၣ်တဖၣ်န့ၣ်လီၤ. And we all know people who make promises whose promises you don't trust. ဒီးပသ့ၣ်ညါစ့ၢ်ကီးလီၤ ပှၤအိၣ်ဝဲဒၣ်တနီၤ လၢအဝဲသ့ၣ်မ့ၢ်အၢၣ်လီၤတၢ်ဒီးပှၤဒၣ်လဲာ်န့ၣ် ပသ့ၣ်ညါလၢပနာ်ဝဲဒၣ်တၢ်အၢၣ်လီၤတၢ်န့ၣ်တသ့ဘၣ်. When they say that they're gonna do something, you're like, "Well, I don't think they're gonna do that." ဒ်သိးလၢအဒိန့ၣ် အဝဲသ့ၣ်မ့ၢ်တဲဒၣ်လၢအကမၤတၢ်မနုၤန့ၣ်လီၤ, ဒီးန့ၣ်နဆိကမိၣ် ဘၣ်သ့ၣ်သ့ၣ်ဒုးနတမၤဘၣ်တဲလီၤ. But if it's something that they care about a lot, you know that they will. ဘၣ်ဆၣ်မ့မ့ၢ်လၢပတၢ်တခါခါလၢအဝဲသ့ၣ်န့ၣ် သူၣ်အိၣ်သးအိၣ်ဝဲဒၣ်လၢပှၢ်ပှၢ်န့ၣ် နသ့ၣ်ညါလီၤ, မ့ၢ်အၢၣ်လီၤဝဲဒၣ်တၢ်အၢၣ်လီၤတခါန့ၣ်ဒီးန့ၣ် အဝဲသ့ၣ်န့ၣ်ကမၤဝဲဒၣ်လီၤ. Now, we know that God always keeps his promises. ဖဲဖဲအံၤန့ၣ်မ့ၢ်နီၤ အဝဲဒၣ်န့ၣ် ပသ့ၣ်ညါကိးဂၤဒဲးလၢကစၢ်ယွၤန့ၣ် ထီဘိလီၤထီဘိန့ၣ် ဟံးဃာ်ဝဲဒၣ်တၢ်အၢၣ်လီၤသ့ၣ်တဖၣ်လီၤ. But the last phrase of verse 7, I think, is really encouraging. ဒီးလံာ်စီဆှံအဆၢဖိ 7 အကတၢၢ်တဆၢဖိန့ၣ် ယဆိကမိၣ်န့ၣ် မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်ပှၤဒိၣ်မးလီၤ. It says, "The zeal of the Lord of hosts will do this." တဲဝဲဒၣ်လၢတၢ်ကမုၢ်ဂီၢ်မုၢ်လၢယွၤအသးဆူၣ်ကမၤတၢ်န့ၣ်လီၤ. God really cares about this. He is going to do it. ကစၢ်ယွၤန့ၣ် အသူၣ်အိၣ်သးအိၣ်ဘၣ်ဃးလၢတၢ်အၢၣ်လီၤတခါအံၤန့ၣ် ဒိၣ်မး, အဃိသတးန့ၣ် အဝဲဒၣ်န့ၣ် ကမၤဝဲဒၣ်သပှၢ်ကတၢၢ်လီၤ. He's passionate about bringing his goodness and his peace to this earth. အဝဲဒၣ်န့ၣ် အသူၣ်တုၤလီၤသးတုၤလီၤဒိၣ်မးလၢအကဟဲစိာ်ဝဲဒၣ်တၢ်ဃူတၢ်ဖိးဆူပှၤဟီၣ်ခိၣ်ဖိသ့ၣ်တဖၣ်အအိၣ်လီၤ. He sent his son to die for you so you could have his peace now, not just in the future. အဝဲဒၣ်န့ၣ်ဆှၢလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်လၢကဟဲဒီးသံလၢပဂီၢ်, ဒ်သိးဒီးပကအိၣ်ဝဲဒၣ်ဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢပစိၤပဆၢကတီၢ်ခဲအံၤအဂီၢ်လီၤ. At the time of the writing of this passage in the life of Isaiah, ဘၣ်ဆၣ်မ့မ့ၢ်ဖဲလၢဝံယၡါယၤကွဲးဝဲဒၣ်လံာ်သ့ၣ်အံၤ ဒီးလံာ်စီဆှံတဆၢအံၤလၢအစိၤဆၢကတီၢ်ခဲအံၤန့ၣ် the city of Jerusalem was under siege by the army of Assyria. ပှၤအံၣ်စရ့လးဖိအဝ့ၢ် ယရူၤၡလ့ၣ်န့ၣ် ဘၣ်တၢ် ဖဲဆၢကတီၢ်ဖဲန့ၣ် ဘၣ်တၢ်ကဝီၤဃာ်ဝဲဒၣ်လၢအဒုၣ်ဒါလၢပှၤ The army of Assyria. ဒုၣ်ဒါလၢဒုၣ်ဒါအစံရ့ယၤတဖုန့ၣ်လီၤ. And God was working with the king of Judah to help him understand that he could have faith. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် အဝဲဒၣ်မၤသကိးဝဲဒၣ်ဒီး ပှၤယူဒၤဖိစီၤပၤတဂၤန့ၣ် လၢအဝဲစီၤပၤတဂၤန့ၣ် ကအိၣ်ဒီးတၢ်နာ် That he could trust in God to deliver him from this terrible invasion. ဒ်သိးဒီးလၢ စီၤပၤတဂၤန့ၣ် နာ်ဝဲဒၣ်အီၤသ့လၢ ကစၢ်ယွၤန့ၣ်ကမၤဒုးထူၣ်ဖျဲးထီၣ်က့ၤဝဲဒၣ်အီၤလၢ တၢ်ဒုၣ်ဒါတၢ်မၤလၢမၤသီတဘျီန့ၣ်လီၤ. That he could have peace because God would rescue him from this impossible situation. ဒီးစီၤပၤန့ၣ် အိၣ်ဝဲဒၣ်ဒီးတၢ်မုာ်တၢ်ခုၣ်တၢ်သူၣ်မံသးမုာ်သ့ ခီဖျိလၢသ့ၣ်ညါဝဲဒၣ်လၢ ကစၢ်ယွၤန့ၣ်တီလီၤတၢ်အၢၣ်လီၤလၢကမၤလၢထီၣ်ပတြၢၤဝဲဒၣ်တၢ်အၢၣ်လီၤလၢကမၤထူၣ်ဖျဲးအဝဲသ့ၣ်တဘျီန့ၣ်လီၤ. We are all born in an impossible situation. We are sinners. ပဝဲဒၣ်ကိးဂၤဒဲးလီၤ ပအိၣ်ဖျဲၣ်လီၤန့ၣ် စးလၢအိၣ်ဖျဲၣ်ထီၣ်န့ၣ် ပအိၣ်ဖျဲၣ်ထီၣ်ဝဲဒၣ်လၢ တၢ်ကီတၢ်ခဲလၢပမၤစၢၤလီၤပနီၢ်ကစၢ်ဒၣ်ဝဲအသးတသ့ဘၣ်. ပမ့ၢ်ဝဲဒၣ်ပှၤတၢ်လဲၤမၤဖိသ့ၣ်တဖၣ်လီၤ. But God sent Jesus to rescue us from this situation. ဘၣ်ဆၣ်ကစၢ်ယွၤန့ၣ်ဆှၢလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် လၢကဟဲလီၤဒီးမၤပူၤမၤဖျဲးက့ၤပှၤ သူၣ်က့ၤခီၣ်က့ၤပှၤ. He is your wonderful counselor. အဝဲဒၣ်န့ၣ်မ့ၢ်ဝဲဒၣ် နပှၤလီၤလးပှၤကူၣ်လီၤတဂၤ. He is your mighty God, your rescuing hero. ဒီးအဝဲဒၣ်န့ၣ်မ့ၢ်ဝဲဒၣ် နကစၢ်လၢအဆူၣ် နကစၢ်လၢအကသူၣ်က့ၤခီၣ်က့ၤလီၤ. He is the one who will enter into your life and rule it well for all time. ဒီးအဝဲဒၣ်န့ၣ်မ့ၢ်ဝဲဒၣ်နကစၢ်လၢအကဟဲလီၤလၢတၢ်အိၣ်မူအပူၤ, ဒီးပၢဆှၢဝဲဒၣ်တၢ်အိၣ်မူအပူၤ ဂ့ၤဂ့ၤဘၣ်ဘၣ်. He is the one who will bring you peace that will last forever. ဒီးအဝဲဒၣ်န့ၣ်မ့ၢ်ဝဲဒၣ်နကစၢ်လၢကဟဲစိာ်န့ၢ်ဝဲဒၣ်နၤ တၢ်သူၣ်မံသးမုာ် တၢ်မုာ်တၢ်ခုၣ်တၢ်ဃူတၢ်ဖိးလၢနသးပူၤလၢအအိၣ်ဝဲဒၣ်လီၤစိၤလီၤပှီၤ. Don't reject him like those who walk in darkness. တဘၣ်လဲၤကပၤ တဘၣ်သမၢဝဲဒၣ်အီၤတဂ့ၤ, ဒ်သိးဒီးပှၤလၢအသမၢတ့ၢ်အီၤသ့ၣ်တဖၣ်န့ၣ်. Be with those who walk in his light. လၢအလီၢ်န့ၣ် အိၣ်ဝဲဒၣ်လၢပှၤလၢအဟးဝဲဒၣ်လၢတၢ်ကပီၤသ့ၣ်တဖၣ်အပူၤ အကျါန့ၣ် အိၣ်ဒီးပှၤသ့ၣ်တဖၣ်န့ၣ်.